မး လၢဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလၢ မိၢ်အမုၢ်နံၤဘၣ်နီၤ, မိၢ်အမုၢ်နံၤ ယအိၣ်ဒီးတၢ်ခွဲးတၢ်ယာ်လၢကဘၣ်စံးကတိၤကစၢ်အကလုၢ်ကထါ အဃိသတးဒီး စံးဘျုးဘၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤအခွဲးအယာ် ဒီးအဒိၣ်ကတၢၢ်ဒုးစံးဘျုးကစၢ်ယွၤလၢဃုထၢယၤလီၤဘၣ်နီၤ. ယအဲၣ်ဒိးညဲကစီဒီဘၣ်ဆၣ်သ့ၣ်နီၣ်ထီၣ်သရၣ်ဒိၣ်အတၢ်ကတိၤ မၢအဝဲမၢအဝဲဆိဒီးယတညဲလၢၤဘၣ်ဘၣ်နီၤ. ဒီးယမ့ၢ်ဆိကမိၣ်လီၤယသးအီၤန့ၣ် လီၤတူာ်လီၤကာ်အိၣ်ဘၣ်နီၤ. ဘၣ်မနုၤအဃိဒီး တၢ်လၢယၤန့ၣ် ဒ်သုသ့ၣ်ညါကိးဂၤဒဲးလီၤ. ယဖိသ့ၣ်တဖၣ်ဆံးအခါန့ၣ် ယတဒိၣ်ထီၣ် အဝဲသ့ၣ်တဒိၣ်ထီၣ်ဘၣ်ဒီးယၤဘၣ်. အဝဲသ့ၣ်အိၣ်လွံၢ်တီၤယဲၢ်တီၤမး ထွဲန့ၣ်လီၤမး အဝဲသ့ၣ်န့ၣ် ဟဲက့ၤအိၣ်ဘၣ်ဒီးယၤ. ဒ်န့ၣ်အဃိသတးဒီး လၢဆံးဆံးန့ၣ် ပကပာ်အီၤဒီး ပကတဲပျးအီၤလၢလံာ်စီဆှံကစၢ်အကလုၢ်ကထါ ပတဲတသ့ဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တုၤလၢအဒိၣ်ထီၣ်ဟဲက့ၤအိၣ်ဒီးယၤဒီး ယဂုာ်ကျဲးစၢးတဲပျးအဝဲသ့ၣ်ကစီဒီ ဒီးနၢ်ပၢၢ်ဝဲဖဲအကြၢးကစီဒီဘၣ်နီၤ. ဒီးခဲအံၤအဆၢကတီၢ် အဝဲသ့ၣ်နၢ်ပၢၢ် ဘၣ်ဆၣ်တုၤလၢမုၢ်မဆါတနံၤဒုး တမ့ၢ်ပှၤသ့ၣ်တဖၣ်လၢတူၢ်လိာ်ဒံးဘၣ် ဃုသ့ၣ်ညါဝဲအဖၢလီၤဘၣ်နီၤ. ဘၣ်ဆၣ်ယနာ် မုၢ်ကအိၣ်ဝဲတနံၤ ကစၢ်ယွၤကမၤတၢ်လီၤလးလၢ အဝဲသ့ၣ်ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤလီၤ. ဒီးတနံၤညါအံၤန့ၣ် ဒ်အမ့ၢ်မိၢ်အမုၢ်နံၤ ဒီးမ့ၢ်စ့ၢ်ကီးသးစၢ်သ့ၣ်တဖၣ်တၢ်ဘူၣ်တၢ်ဘါအဆၢကတီၢ်ဘၣ်နီၤ. ပမ့ၢ်ဆိကမိၣ်က့ၤန့ၣ် စးထီၣ်လၢမုၢ် 3 နံၤနီၤ, မုၢ် 3 နံၤ dawn prayer နွံဖးဖီတၢ်ဘါ ဝံၤဒီးန့ၣ် Bible study အဆဲး ဝံၤဒီးန့ၣ် မဟါနံၤကၢၢ်မုၢ် 6 နံၤ တၢ်ဘူၣ်တၢ်ဘါ ပနၢ်ဟူဘၣ်မိၢ်သ့ၣ်တဖၣ်အဂ့ၢ်အကျိၤ မိၢ်အါဒံအါဂၤလၢလံာ်စီဆှံပူၤ ဒီးမိၢ်သ့ၣ်တဖၣ် မိၢ်လၢအိၣ်ဒီးတၢ်ထုကဖၣ်စုကတုၤအိၣ်ဝဲ, မိၢ်လၢအဃုယွၤနီၢ်နီၢ်အိၣ်ဝဲ, မိၢ်လၢတူၢ်ဆါခီၣ်ဆါအသး အၢၣ်လီၤတၢ်ဘၣ်ကစၢ်ယွၤအသးသ့ၣ်တဖၣ်အိၣ်ဝဲ, မိၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. မိၢ်လၢ တအိၣ်ဒီးတၢ်အဲၣ်တၢ်ကွံဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ပမ့ၢ်ကွၢ်လၢ ပိာ်မုၣ်ခံဂၤလၢအဟဲလၢစီၤပၤစီၤၡလိၤမိၣ် ဒ်သိးကစံၣ်ညီၣ်န့ၢ်အဝဲသ့ၣ်လၢ နဖိဧါယဖိဧါ အဝဲန့ၣ် မိၢ်လၢတမ့ၢ်အဖိတဂၤန့ၣ် တအိၣ်ဒီးအသးလၢကပာ်လုၢ်ပာ်ပှ့ၤဖိဘၣ်, ဒီးစီၤပၤစီၤၡလိၤမိၣ်စံၣ်ညီၣ်န့ၢ်အီၤတၢ်အဘၣ်ကတၢၢ်လီၤ. မိၢ်လၢအမ့ၢ်ဖိသၣ်အမိၢ်နီၢ်ကီၢ်န့ၣ် တအဲၣ်ဒိးလၢအဖိကဘၣ်ဆါဘၣ် အဃိသတးဒီးဟ့ၣ်လီၤဝဲ, တၢ်ဝဲန့ၣ်လၢပနၢ်ဟူဘၣ်စ့ၢ်ကီးလီၤ. ဒီးဖဲမုၢ်ဂီၤကၢၢ်လၢ dawn prayer သရၣ်ဒိၣ်စၢပှ့ၤ ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ပှၤလၢ မိၢ်နီၢ်လ့အၣ် မ့ၢ်စ့ၢ်ကီးမိၢ်တဂၤလၢ က့ၤဂ့ၤဒုး က့ၤဂီၤဒုးတဂ့ၤဒ်သိးအပုၢ်ဒ့မုၣ်ဘၣ်, ဘၣ်ဆၣ်သနာ်က့ဒီးကဲထီၣ်ဘၣ်ဝဲမိၢ်, ဒီးဘၣ်တၢ်ကွၢ်တလီၤအီၤပတဲသ့ဘၣ်နီၤ, ဒ်န့ၣ်စ့ၢ် ဝါစ့ၢ်ကီးတအဲၣ်အီၤဘၣ်ဒ်န့ၣ်စ့ၢ်အိၣ်ဝဲဒၣ်, မိၢ်လၢဘၣ်တူၢ်ဘၣ်ခီၣ်ဘၣ်တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢဟီၣ်ခိၣ်ချၢန့ၣ် ပသ့ၣ်ညါဘၣ်လၢ မိၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. မိၢ်တနီၤဟံၣ်ပူၤဃီပူၤတၢ်, တၢ်လဲၤအသးဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့, ဒိးန့ၢ်ဘၣ်တၢ်ခုကယာ်လၢဝါအိၣ်စ့ၢ်ကီး, ဖိသ့ၣ်တဖၣ်နုာ်လိၤနၢ်လိၤစ့ၢ်ကီး, မိၢ်ဒ်န့ၣ်သ့ၣ်တဖၣ် အဝဲသ့ၣ်အဂီၢ်ဒုး တၢ်မုာ်တၢ်ခုၣ်ဘၣ်နီၤ. မိၢ်တနီၤနီၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလၢ ဝါတခုကယာ်ဘၣ်အမဲာ်ညါန့ၣ် ဃုအ့ၣ်လိာ်ဆိးက့လိာ်, ဖိသ့ၣ်တဖၣ်စ့ၢ်ကီးဘၣ်အိၣ်လၢတၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘှီ, မိၢ်ဘၣ်အိၣ်လၢဖိဒီးဝါအဘၢၣ်စၢၤ, မိၢ်သ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့ဒီးခဲအံၤဆၢကတီၢ်န့ၣ် ပတတဲလၢ ဟီၣ်ခိၣ်ဒီတဖျၢၣ်အမိၢ်ဘၣ်, ပတတဲလၢ ကီၢ်ပယီၤဒီတဘ့ၣ်အမိၢ်ဘၣ်, ပကတဲဒၣ်လၢ ပဝဲသ့ၣ်ပှၤခရံာ်ဖိ, မိၢ်လၢအမ့ၢ်ပှၤခရံာ်ဖိသ့ၣ်တဖၣ်ဘၣ်နီၤ. ပဝဲသ့ၣ်မိၢ်သ့ၣ်တဖၣ် တနံၤညါအံၤန့ၣ် ပဖိသ့ၣ်တဖၣ် ပဝါသ့ၣ်တဖၣ် အိၣ်ဒီးတၢ်စံးထီၣ်ပတြၢၤမၤလၤကပီၤပှၤနီၤ, အဝဲသ့ၣ်န့ၣ် ပသရၣ်သးဒ်အၢၣ်လီၤဝဲလီၤ. ကဂုာ်ကျဲးစၢးလၢ ကကဲထီၣ်ဝါလၢအဂ့ၤပၢ်လၢအဂ့ၤအၢၣ်လီၤလၢယွၤဒီးပှၤကညီအမဲာ်ညါလီၤ. ဒီးယဲယနာ်စ့ၢ်ကီးလၢ ခရံာ်တၢ်အိၣ်ဖှိၣ်အပူၤဖဲအံၤ ပၢ်သ့ၣ်တဖၣ်ကိးဂၤဒဲး ဒီးဖိသ့ၣ်တဖၣ်ကိးဂၤဒဲးနၢ်ဟူဝဲလီၤ. အဃိသတးဒီးပအိၣ်ဒီးတၢ်ဂုာ်ကျဲးစၢးကိးဂၤဒဲးန့ၣ် ယနာ်သပှၢ်ကတၢၢ်လီၤဘၣ်နီၤ. ဒီး ပ မ့ၢ်ကွၢ်လၢလံာ်စီဆှံညါပူၤန့ၣ် စီၤပၤစီၤၡလိၤမိၣ်အနီၢ်ကစၢ်ဒၣ်ဝဲ အမိၢ်န့ၣ် ပှၤမ့ၢ်တဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အဝဲန့ၣ် ခီဖျိလၢမိၢ်သိၣ်က့ၤသီက့ၤအီၤ, ခီဖျိလၢထံၣ်ဘၣ်ဝဲမိၢ်အတၢ်ဂ့ၤတၢ်ဝါအဃိသတးဒီး အဝဲကွဲးဝဲဒၣ် လံာ်ကတိၤဒိအဆၢဒိၣ်31 အဝဲကွဲးမၤလၤကပီၤဝဲအမိၢ် သ့ၣ်နီၣ်ထီၣ်ဝဲမိၢ်အတၢ်ဂ့ၤသ့ၣ်တဖၣ်, အဝဲမ့ၢ်လၢစီၤပၤဒီတဂၤမ့ၢ်သ့ၣ်နီၣ်ထီၣ်မိၢ်အတၢ်ဂ့ၤဒ်န့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်သ့ၣ်နီၣ်ထီၣ်ပမိၢ်သ့ၣ်တဖၣ်အတၢ်ဂ့ၤလီၤ. မိၢ်ကိးဂၤဒဲးတမ့ၢ်ဂ့ၤခဲလၢာ်ဘၣ်. ယနီၢ်ကစၢ်ဒၣ်ယဲစ့ၢ် ယခံယူဒ်လဲၣ်ဆို သားသမီးတွေအပေါ်မှာ ရာနှုန်းပြည့်တာဝန်မကျေဘူး ဘၣ်မနုၤလဲၣ်ဆိုဒီး ပသ့ၣ်ညါလီၤပဂ့ၢ်လီၤဘၣ်နီၤ, ပသ့ၣ်ညါလီၤပဂ့ၢ်ကိးဂၤဒဲးလီၤ. အဃိန့ၣ် ယဲဒ်ယခံယူဒ်န့ၣ်လီၤ. ဘၣ်ဆၣ်သနာ်က့ဒီး ယလဲၤတၢ်လၢကစၢ်ယွၤအဂ့ၤအဘါ, ဒ်သိးယကအိၣ်ဒီးတၢ်ကူၣ်သ့, ဒ်သိးယကအိၣ်ဒီးတၢ်သ့ၣ်ညါလၢ ယကတဲက့ၤယဖိသ့ၣ်တဖၣ် ဘၣ်နီၤ, အဂီၢ်န့ၣ် ယဃ့ဘါထုကဖၣ်လၢကစၢ်ယွၤသပှၢ်ပှၢ်, ဒီးကစၢ်ယွၤမၤစၢၤယၤထီဘိ, အဃိသတးဒီးယဖိသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဖးသးဆး, အိၣ်ဒီးတၢ်နုာ်လိၤနၢ်လိၤ, ပမ့ၢ်ကွၢ်လၢအဝဲသ့ၣ်အဘၢၣ်ကဝီၤန့ၣ် လဲၤကနူၤကပၤသ့ ကြၢးလၢအလဲၤကနူၤကပၤဒ်သိးပှၤဂၤအဖိသ့ၣ်တဖၣ်သ့ဝဲဒၣ်လီၤ. ဘၣ်ဆၣ်ဒီး ယနာ်လၢမ့ၢ်လၢကစၢ်ယွၤအတၢ်ဆိၣ်ဂ့ၤအဃိသတးဒီး ယဖိသ့ၣ်တဖၣ်န့ၣ် သူၣ်ဖးသးဆး နုာ်လိၤနၢ်လိၤဝဲန့ၣ်လီၤ. ဖဲမုၢ်က အဝဲသ့ၣ် စဲးဖိ ပဟဲဒ်တတုၤဘၣ် မိၢ်ဧၢ, ဘၣ်ဆၣ်ဒီးပဆၢဂ့ၤဆၢဝါနၤ, နကဘၣ်အိၣ်ဆူၣ်အိၣ်ချ့နီၤ, ပတမၤန့ၢ်နၤတၢ်နီတမံၤဒံးဘၣ်, နဘၣ်အိၣ်မူဒံး, ပအဲၣ်ဒိးမၤန့ၢ်နၤတၢ်ဒံး, တၢ်ကတိၤဖိအဝဲန့ၣ် ကဲထီၣ်တၢ်သူၣ်ခုသးခု ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မးဘၣ်နီၤ, ဒီးယနာ်လၢမိၢ်သ့ၣ်တဖၣ် အဖိသ့ၣ်တဖၣ် မ့ၢ်ကတိၤတၢ်ဒီးအီၤဒ်န့ၣ်န့ၣ် အဝဲသ့ၣ်စ့ၢ်ကီးကသးခုကိးဂၤဒဲးလီၤ. ယသးသူကွၢ်သရၣ်မုၣ်မူၡံအါ နစဲးဖိလၢနမိၢ်အိၣ်ဝံၤလံဧါ, နဝ့ၢ်ဆၢအီၤဝံၤလံဧါ, နမိၢ်သးခုဘၣ်, မ့ၢ် သရၣ်ဟ့ၣ်သါအီၤ, နဖီၣ်ဟုနမိၢ်ဝံၤလံဧါ, နတဲအီၤလၢယအဲၣ်နၤဝံၤလံဧါ နတမၤဘၣ်မနုၤအဃိလဲၣ်, ဂီၤဂီၤသီသီနဘၣ်မၤဘၣ်. အဃိန့ၣ်နီၤ နမ့ၢ်က့ၤန့ၣ် မၤတဘျီဃီနီၤ, မိၢ်မိၢ်ဧၢ ယအဲၣ်နၤ, ဖီၣ်ဟုအီၤ, ဘါထုကဖၣ်လၢအဂီၢ်နီၤ, ဖိသ့ၣ်လံၤသ့ၣ်ကိးဒံကိးဂၤဒဲး, ပကဘၣ်မ့ၢ်ပှၤသ့ၣ်တဖၣ်လၢ ပတဲလၢ တနံၤညါအံၤမ့ၢ်မိၢ်မုၢ်နံၤအဃိန့ၣ် ပစံးထီၣ်ပတြၢၤကစၢ်ယွၤလၢမိၢ်အတၢ်သးဝံၣ်တဖၣ်, ဒီးပမၤလၤကပီၤမိၢ်သ့ၣ်တဖၣ် ပတဲအါယၤပါယၤလီၤ, ပသးဝံၣ်တၢ်အါယၤပါယၤလီၤ. ဘၣ်ဆၣ်ဒီးလၢပထးခိၣ်န့ၣ် ပမ့ၢ်တတဲဘၣ်ပမိၢ်သ့ၣ်တဖၣ်နီၤ, ယယီၢ်ဘၣ်ဖိလၢမိၢ်တအိၣ်ဘၣ်သ့ၣ်တဖၣ်ကစီဒီ, ယယီၢ်ဘၣ်ဖိလၢတအိၣ်ဘူးဘၣ်ဒီးမိၢ်သ့ၣ်တဖၣ်ကစီဒီလီၤ. ဝံသးစူၤယၤ, ဘၣ်ဆၣ်သနာ်က့ဒီး မိၢ်တံၢ်နီၢ်မ့ၢ်တအိၣ်လၢသုသကိး, မ့ၢ်တအိၣ်လၢသုကပၤဘၣ်ဆၣ်သနာ်က့ မိၢ်လၢနီၢ်သးသ့ၣ်တဖၣ်အိၣ်ဝဲဒၣ်အါမးလၢသုကပၤ, အဃိသတးဒီးတလိၣ်သးအံၣ်သးဆံးဘၣ်. ကစၢ်ယွၤမ့ၢ်ပမိၢ်မ့ၢ်ပပၢ်စ့ၢ်ကီးလီၤ. အဃိသတးဒီးတလိၣ်ပဂံၢ်စံးဘါစၢ်, တလိၣ်ပဆိကမိၣ်ဆံးလီၤပသးစ့ၢ်ကီးဘၣ်. အဝဲန့ၣ်မ့ၢ်ယတၢ်အဲၣ်ဒိးတဲလီၤနီၤ. ဒီး ပမ့ၢ်တဲလၢပမိၢ်သ့ၣ်တဖၣ်န့ၣ် ခဲအံၤပမိၢ်သ့ၣ်တဖၣ်ဟဲအါမးလီၤနီၤ, ပသးခု, ဒီးပပၢ်သ့ၣ်တဖၣ်စ့ၢ်ကီးဟဲဝဲ, ပမိၢ်သ့ၣ်တဖၣ်န့ၣ် ပသ့ၣ်ညါလၢပဖိသ့ၣ်တဖၣ် ပဝၤသ့ၣ်တဖၣ် ပာ်လုၢ်ပာ်ပှ့ၤပှၤ အဃိသတးဒီး ပသးခုစံးဘျုးအဝဲသ့ၣ်နီၤ, ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်လီၤ. ဒီးလၢ ခဲအံၤအဆၢကတီၢ်ဒ်အမ့ၢ်သးစၢ်အသိးဘၣ်နီၤ, ပတတဲလၢပနီၢ်ဆံးဆံး ပမိၢ်ကဟုကယာ်ပှၤ ပအိၣ်တဆူၣ်အီၤ ပမိၢ်ကွၢ်ပှၤ, အဝဲန့ၣ်သရၣ်သမါသ့ၣ်တဖၣ်တဲကိးဂၤဒဲးလံနီၤ. ခဲအံၤန့ၣ် ယဲန့ၣ်ယအဲၣ်ဒိးတဲလၢသးစၢ်အဆၢကတီၢ်, သးစၢ် အဝဲသ့ၣ်န့ၣ် မ့ၢ် teenage အရွယ်, teenage အရွယ် ကျော်လံ. အဃိသတးဒီးလၢသးစၢ်အဆၢကတီၢ်န့ၣ် ပကဘၣ်မၤတၢ်မနုၤလဲၣ်နီၤ, ဒ်သိးပမိၢ်ကသးခု, ဒ်သိးပမိၢ်ကသးမုာ်, ဒ်သိးပကကဲထီၣ်တၢ်မၤစၢၤ ပကဘၣ်မၤဒ်လဲၣ်. ယပာ်လီၤဝဲဒၣ်တၢ်အခိၣ်တီန့ၣ်နီၤ, Honor, love, and appreciate your mother. Honor, love, and appreciate your mother. ပကဘၣ်မၤလၤကပီၤပမိၢ်, ပကဘၣ်အဲၣ်ပမိၢ်, ဒီးပကဘၣ်ပာ်သူၣ်ပာ်သးလၢ ပ ပဘၣ်သူၣ်ဘၣ်သးလၢပမိၢ်အတၢ်အိၣ်သးမ့ၢ်နီၤ, ပဘၣ်ပာ်သူၣ်ပာ်သးဒ်န့ၣ် ပမိၢ်မ့ၢ်တဲပှၤစ့ၢ်ကီး မ့ၢ်ဟ့ၣ်ပှၤတၢ်တခါခါစ့ၢ်ကီး မ့ၢ်ပာ်လုၢ်ပာ်ပှ့ၤပှၤလၢတၢ်တခါခါအဖီခိၣ်စ့ၢ်ကီး appreciate မ့ၢ်နီၤ, ပကဘၣ်သူၣ်ဘၣ်သးဒီး ပကသးခုမ့ၢ်နီၤ, ယအဲၣ်ဒိးတဲဒ်န့ၣ် တဘျီဘျီန့ၣ် ခဲအံၤဆၢကတီၢ်န့ၣ် ပဖိသ့ၣ်တဖၣ်န့ၣ်မ့ၢ် အဝဲသ့ၣ်န့ၣ် အတၢ်ဖံးတၢ်မၤအါလၢ ဘၣ်လဲၤဆူၣ်ဆှၢ ဘၣ်လဲၤဖဲလဲၣ် ဘၣ်မၤလိတၢ်မနုၤမနုၤမနုၤဒ်န့ၣ်စ့ၢ်မ့ၢ်နီၤ, ဆိဒီး အဝဲသ့ၣ်န့ၣ် မိၢ်တဂၤ အတၢ်အိၣ်အသး ယမိၢ်လီၤဘှံးလၢဟံၣ်ပူၤဧါ, ယမိၢ်မၤတချုးဧါ, ယမိၢ်အိၣ်တဆူၣ်ဧါ, ပတဆိကမိၣ်ဘၣ်မ့ၢ်နီၤ, ဘၣ်မနုၤလဲၣ် ပမၤတချုးဘၣ်, လၢပတၢ်ဖံးတၢ်မၤဒီး ပမၤဒၣ်ပတၢ်လီၤ. အဃိန့ၣ် ယအဲၣ်ဒိးလၢ ပကဘၣ် စးမ့ၢ်နီၤ, ပကဘၣ်သ့ၣ်ညါပာ်သူၣ်ပာ်သးတစဲးမ့ၢ်နီၤ, ပဝဲသ့ၣ်န့ၣ် လၢတၢ်ခိၣ်တီဝဲအံၤအဖီလာ်န့ၣ် ယအဲၣ်ဒိးလၢ ပကဆိကမိၣ်မ့ၢ်နီၤ, ဒ်သိးယမၤလၤကပီၤယမိၢ် ဒ်သိးယကမ့ၢ်ပှၤလၢဟ့ၣ်ဂံၢ်ဟ့ၣ်ဘါယမိၢ် ယကဘၣ်မၤဒ်လဲၣ်မ့ၢ်နီၤ, ပကသံကွၢ်လီၤပသး, ဒီးယပာ်လီၤဝဲဒၣ် အခီၣ်ထံးတဘီန့ၣ် မ့ၢ်ဝဲဒၣ် Children should appreciate their mother's sacrifices. မိၢ်သ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်လၢပဝဲသ့ၣ် လၢဟံၣ်ပူၤဃီပူၤ, တမ့ၢ်ထဲဖိအဂီၢ်ဘၣ်, လၢဟံၣ်ပူၤဃီပူၤ သာရေးနာရေး လူမှုရေး အိမ်ထောင်ရေးကိစ္စ ခဲလၢာ်ခဲဆ့ မိၢ်သ့ၣ်တဖၣ်န့ၣ် အါတက့ၢ်ဘၣ်တူၢ်ဆါခီၣ်ဆါအသးမ့ၢ်နီၤ. အဃိန့ၣ် ကတိၤဒိ အဆၢဒိၣ် 31 အဆၢဖိ 28 န့ၣ် အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ဒီးအဝဲန့ၣ်ဒုးပသ့ၣ်ညါလီၤ, မိၢ်သ့ၣ်တဖၣ်ဂုာ်ကျဲးစၢးအဂ့ၤကတၢၢ်လီၤ. အဃိသတးဒီး ဒ်စီၤၡလိၤမိၣ် စီၤပၤစီၤၡလိၤမိၣ်ကွဲးဝဲအသိးလီၤ. ပဝဲသ့ၣ်ဖိသ့ၣ်တဖၣ် ပကပာ်သူၣ်ပာ်သး, ပကကွၢ်ပမိၢ်အတၢ်အိၣ်သး, ဒီးပကအိၣ်ဒီးတၢ်သးခုစံးဘျုးပမိၢ်မ့ၢ်နီၤ. ပကဟ့ၣ်ဂံၢ်ဟ့ၣ်ဘါအီၤ, ပကအိၣ်ဒီးတၢ်သးခုစံးဘျုးပမိၢ်, အဝဲန့ၣ်ပမိၢ်န့ၣ် ဖံးတၢ်မၤတၢ်ဒီတနံၤလၢဟံၣ်ပူၤလီၤ. ဘၣ်လဲၤဘၣ်က့ၤ, မိၢ်လၢအိၣ်ဒီးတၢ်ဖံးတၢ်မၤ လၢဘၣ်လဲၤရူတ့ဧါ, ဘၣ်လဲၤကၠိကီၢ်ဧါ, ဘၣ်လဲၤလၢကိးမုၢ်နံၤဧါ, ဘၣ်လဲၤလၢတၢ်ဆါဟံၣ်ဧါ, ဒ်န့ၣ်သ့ၣ်တဖၣ် အဝဲသ့ၣ်န့ၣ် ဂီၤခီန့ၣ် ဘၣ်ဂဲၤဆၢထၢၣ်တတတတ ဘၣ်မၤန့ၢ်ပဝဲသ့ၣ်ဖိလံၤသ့ၣ်တဖၣ်ပဂီၢ်, ပကအီၣ်ကအီ ဝၤကလဲၤတၢ်ဖံးတၢ်မၤအဂီၢ် ဘၣ်သုးကျဲၤတၢ်ခဲလၢာ်ခဲဆ့, ဘီန့ၣ် အဝဲသ့ၣ်န့ၣ် ဘၣ်ကျဲၤတၢ်လၢအဂီၢ် ဘၣ်ဘၣ်လဲၤဝဲလီၤ. ဒ်န့ၣ်အိၣ်ဝဲဒၣ် မိၢ်လၢအိၣ်လၢဟံၣ်လၢဃီသ့ၣ်တဖၣ်စ့ၢ်ကီး တၢ်ဖံးတၢ်မၤန့ၣ် တၢ်လၢဟံၣ်အတၢ်မၤန့ၣ် နမ့ၢ်ဆ့ၣ်နီၤအိၣ်ဘှံးမး နအိၣ်ဘှံးဘၣ်လီၤ. နမ့ၢ်တဆ့ၣ်နီၤအိၣ်ဘှံးဘၣ်န့ၣ် နထံၣ်တၢ်တခါအံၤဒီးတၢ်မၤလီၤ, နထံၣ်တၢ်တခါန့ၣ်ဒီးတၢ်မၤလီၤ. နတအိၣ်ဘှံးဘၣ်. မ့မ့ၢ်တမ့ၢ်မိၢ်လၢအကၢၣ်ဘၣ်န့ၣ်မ့ၢ် တၢ်ဖံးတၢ်မၤန့ၣ်အိၣ်ဒၣ်တၢ်ဆါလီၤ. အဃိန့ၣ် ပဝဲသ့ၣ်ဖိသ့ၣ်တဖၣ် ပကဂုာ်ကျဲးစၢးကဲထီၣ် တၢ်မၤစၢၤ ကဲထီၣ်တၢ်မၤမုာ် ပမိၢ်သ့ၣ်တဖၣ်အသး, ဘၣ်မနုၤလဲၣ်ဆိုဒီး မိၢ်တနီၤအိၣ်ဝဲဒၣ်နီၤ, မိၢ်တနီၤန့ၣ် တၢ်ဖံးတၢ်မၤန့ၣ် တက်လမ်းအများကြီးရှိတယ်။ ဒါပေမဲ့ သားသမီးတွေအတွက် အဲ့ဒီအလုပ်ကို စွန့်ပစ်ရတဲ့ အခြေအနေရှိတဲ့ မိခင်တွေ အများကြီးရှိတယ်။ ဒ်န့ၣ်ဆို မိၢ်သ့ၣ်တဖၣ်န့ၣ် အဝဲန့ၣ် personal dreams န့ၣ် အဝဲသ့ၣ်ဘၣ်ပာ်တ့ၢ်ဝဲ, ဘၣ်ပာ်တ့ၢ်ဝဲတဘျီဒီး ဘၣ်ကယူၤစဲဒၣ်လၢဟံၣ်ပူၤဃီပူၤ, ဘၣ်ကယူၤစဲဒၣ်လၢဖိသ့ၣ်ကအီၣ်ကအီအဂီၢ်, ဖိသ့ၣ်ကအိၣ်ဆူၣ်အိၣ်ချ့အဂီၢ်, ဒ်န့ၣ်အိၣ်ဝဲဒၣ်ဘၣ်နီၤ. တၢ်အဝဲန့ၣ် ပကဘၣ်ပာ်သူၣ်ပာ်သးနီၤ. ဖိမ့ၢ်အိၣ်တဆူၣ်စိမိၢ်သ့ၣ်တဖၣ်န့ၣ် ဖိသ့ၣ်တဖၣ်ဒိၣ်ထဲလဲၣ်ထဲလဲၣ် လၢမိၢ်အဂီၢ်န့ၣ် မ့ၢ်ဒၣ်ဖိဆံးသ့ၣ်တဖၣ်လီၤ. မ့ၢ်အိၣ်တဆူၣ်လၢကယူၤစဲလီၤ, ဖိသ့ၣ်တဖၣ်အီၣ်ဘဲဧါ တဘဲဧါ ကယူၤစဲလီၤ, အီၣ်တခါအံၤမ့ၢ်တဘဲဘၣ်န့ၣ် ကမၤန့ၢ်အီၤအန့ၣ်တခါ ဒ်န့ၣ် အိၣ်ဝဲဒၣ်ဘၣ်နီၤ. အဃိသတးဒီး မိၢ်တဂၤန့ၣ် ပမိၢ်မၤတၢ်လၢဟံၣ်ပူၤဃီပူၤ ခဲအံၤန့ၣ် လၢအပူၤကွံာ် ပမ့ၢ်တပာ်သူၣ်ပာ်သးဘၣ်န့ၣ် ခဲအံၤအဆၢကတီၢ်စးထီၣ်ခဲအံၤဘၣ်နီၤ, ပဖိသ့ၣ်တဖၣ်န့ၣ် မ့ၢ်ပှၤဒိၣ်ထီၣ်လံ ပှၤကူၣ်ဘၣ်ကူၣ်သ့လံအဃိ ပကပာ်သး အီ ယမိၢ်တနံၤညါအံၤ လီၤဂာ်ဒ်သိးအီၣ်မ့ၤတဘဲဘၣ်, ယမိၢ်အမဲာ်တမုာ်ဘၣ်, ဒ်န့ၣ် ပကပာ်သူၣ်ပာ်သး ဒီးပကသံကွၢ်ဘၣ်နီၤ, မိၢ်နဘၣ်တၢ်မနုၤလဲၣ်, နဘၣ်တၢ်မလဲၣ်, ဘၣ်မၤန့ၢ်နၤတၢ်မလဲၣ်ဒ်န့ၣ်နီၤ. တၢ်ကတိၤဖိလၢကပူၤလုာ်ဖိ, မိၢ်ဧၢ, ယဘၣ်မၤစၢၤနၤတၢ်မလဲၣ်, မိၢ်ဧၢ, နဘၣ်တၢ်မလဲၣ်, နမဲာ်တမုာ်ဘၣ်, နအိၣ်ဆူၣ်ကီဧါ. တၢ်ကတိၤဖိသ့ၣ်တဖၣ်န့ၣ် မ့ၢ်ဒၣ်တၢ်ကတိၤယိယိဖိလီၤ. ဘၣ်ဆၣ်သနာ်က့ဒီး လၢမိၢ်အဂီၢ်န့ၣ်မ့ၢ် မ့ၢ်တၢ်ဂံၢ်တၢ်ဘါ, မ့ၢ်တၢ်သူၣ်ခုသးခုဒိၣ်မးလီၤ. အဃိသတးဒီး ပဝဲသ့ၣ်ဖိသ့ၣ်တဖၣ် အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သးန့ၣ်လီၤ. ဒီးအဂၤတခါန့ၣ် Children should obey and respect their mother. ဖိတဖၣ် ဘၣ်ဒိကနၣ်မိၢ်အကလုၢ်, ကြၢးဒိကနၣ်မိၢ်အကလုၢ်, ဝံၤဒီးန့ၣ် ဘၣ်ပာ်ကဲမိၢ်, ဘၣ်ပာ်ကဲမိၢ် ဆိုတာ ရှေ့တင် လေးစားဟန်ဆောင်တာ မဟုတ်ဘူး, လၢအလီၢ်ခံစ့ၢ်ကီး ကဘၣ်ပာ်ကဲလီၤ. ဒီးဘၣ်ဒိကနၣ်အကလုၢ်န့ၣ် လၢအမဲာ်ညါတကးဘၣ် လၢအလီၢ်ခံစ့ၢ်ကီး ဘၣ်ဒိကနၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 1 န့ၣ်မ့ၢ်, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. ကစၢ်ယွၤအကလုၢ်ကထါနီၤ မ့ၢ်တၢ်မ့ၢ်တၢ်တီလီၤ. ကစၢ်ယွၤအဲၣ်ဒိးလၢဖိသၣ်သ့ၣ်တဖၣ် ဘၣ်စူၢ်မိၢ်ပၢ်အကလုၢ်, ဘၣ်ဒိကနၣ်မိၢ်ပၢ်အကလုၢ်လီၤ. ဒီးတၢ်လၢ respect, respect ဆိုတာ တၢ်ယူးယီၣ်ပာ်ကဲပေါ့နော်, တၢ်ယူးယီၣ်ပာ်ကဲအပူၤန့ၣ် တၢ်ဒိကနၣ်လဲၤပာ်, တၢ်ကတိၤတၢ်မုာ်မုာ်လဲၤပာ်, တၢ်မၤစၢၤတၢ်ပှဲၤဒီးတၢ်သူၣ်အိၣ်သးအိၣ်လဲၤပာ်, အဝဲန့ၣ် ပကပာ်သူၣ်ပာ်သးတကးဒံးဘၣ်အဒိၣ်ကတၢၢ်န့ၣ် ပမိၢ်မ့ၢ်တဲပှၤန့ၣ် တဘျီတခီၣ်န့ၣ် ပှၤသးစၢ်တဆၢန့ၣ်မ့ၢ် မိၢ်မ့ၢ်တဲတၢ်န့ၣ် အဝဲသ့ၣ်န့ၣ် တအဲၣ်ဒိးကနၣ်ဝဲဘၣ်နီၤ, ညိတယ်ပေါ့နော်, အဖွားကြီးက သိပ်ညိတာပဲ, တဲလီၤအသးလၢအသကိးဒ်န့ၣ်လၢ ဘန်းစကားအနေနဲ့ပေါ့နော်, ဒ်န့ၣ်စ့ၢ်အိၣ်ဝဲဒၣ် တၢ်ကတိၤသ့ၣ်တဖၣ်န့ၣ် ပကဟးဆှဲးနီၤ, ပတတဲပမိၢ်ဘၣ်, တၢ်ကတိၤဆူၣ်ဆူၣ်ကိၤကိၤ တၢ်ကတိၤလၢပမိၢ်ကသးဘၣ်ဒိန့ၣ် ပတကြၢးတဲဘၣ်, အဝဲန့ၣ် ဖိသ့ၣ်တဖၣ်န့ၣ် ကဘၣ်ပာ်သူၣ်ပာ်သးလီၤ. တဲဝဲဒၣ်တဘျီန့ၣ် ဖိအိၣ်ခံဂၤ ဒီးမိၢ်န့ၣ် မၤတချုးဘၣ်အဃိသတးဒီး မၢလီၤအဝဲသ့ၣ် တဂၤန့ၣ်ဘၣ်ခွဲးတၢ်လၢတၢ်ဖီလာ်, တဂၤန့ၣ်ဘၣ်ခွဲးတၢ်လၢဟံၣ်ပူၤဃီပူၤ, တဘျီန့ၣ် အဝဲန့ၣ် ဖိအခီၣ်ထံးတဂၤန့ၣ် ပှၤဟ့အမိၢ်တဘျီဃီန့ၣ် လဲၤမၤတပျုာ်တပျီၤလီၤ. လၢတၢ်ဘၣ်ခွဲးကရၢၢ်ပူၤန့ၣ် ခွဲးနါစံၣ်နါစိၤလၢတၢ်သူၣ်ဒိၣ်သးဖျိးလီၤ. ဘၣ်ဆၣ်ဖိအဆံးဖိတဂၤန့ၣ် လၢတၢ်န့ၢ်ကမှံလီၤ. ဂဲၤဆၢထၢၣ်တဘျီဃီန့ၣ် လဲၤခွဲးတၢ်လၢဟံၣ်ညါပူၤတဘျီဃီန့ၣ် ဖးကမူၣ်အိၣ်လၢစပွဲခိၣ်အိၣ်တၢ်န့ၣ် ထွါဝဲခဲလၢာ်ခဲဆ့, ဒီးဖိခံဂၤန့ၣ် တၢ်လၢမိၢ်မၢအီၤန့ၣ် မၤဝဲဝံၤခံဂၤလၢာ်လီၤ. ဘၣ်ဆၣ်သနာ်က့ဒီး လၢမိၢ်အဂီၢ်န့ၣ် ဖိဖဲလဲၣ်တဂၤဟ့ၣ်တၢ်သူၣ်မံသးမုာ်လဲၣ်, ဟ့ၣ်တၢ်သူၣ်ခုသးခုလဲၣ်န့ၣ် ပနီၤဖးသ့လီၤနီၤ, ပဆိကမိၣ်သ့လီၤနီၤ. အဃိသတးဒီး ပဝဲသ့ၣ်ဖိသ့ၣ်တဖၣ် လၢတၢ်ပာ်မဲာ်ပာ်နါကအစးဘၣ်နီၤ, ပကပလီၢ်ပသး ဒ်သိးပသုတမ့ၢ်ပှၤသ့ၣ်တဖၣ်လၢဒုးသးအုးပမိၢ်တဂ့ၤနီၤ. အဝဲန့ၣ် ဒ်သိး ယဲန့ၣ် ဖံတဂၤအနေနဲ့ပေါ့နော်, ဖံတဂၤအနေနဲ့ ဒီးယအိၣ်လၢသုလီၢ်, ဒီးယဆိကမိၣ်, ဒီးယထုးထီၣ်တၢ်သ့ၣ်တဖၣ်အံၤ, ဒီးယတဲပျးသုန့ၣ်လီၤ. ဒီးပမ့ၢ်ကွၢ်လၢဒ်သိး highway နီၤ, guard rail စဲအိၣ်ဘၣ်, ပှၤနီၣ်ကါစဲန့ၣ်, ပှၤနီၣ်ကါစဲန့ၣ်, နီၣ်ကါ, ဘၣ်မနုၤဃိဘၣ်ပာ် guard rail လဲၣ်, ဘၣ်ခီန့ၣ် တၢ်လီၤကစၢၢ်အိၣ် ကၠါအိၣ်အိၣ်ဝဲဒၣ်, အဃိသတးဒီး guard rail စဲန့ၣ် အိၣ်ဒီးရှးအိၣ်ဝဲဒၣ်, ပှၤနီၣ်ကါတစဲအဂီၢ်န့ၣ် ဒ်သိးကတၢ်ဘံၣ်တၢ်ဘၢကအိၣ်, ပမိၢ်အတၢ်ကတိၤသ့ၣ်တဖၣ်စ့ၢ်ကီး, ပမိၢ်သိၣ်ပှၤသ့ၣ်တဖၣ်စ့ၢ်ကီး မ့ၢ်ဒၣ် guard rail လၢပဂီၢ်လီၤဘၣ်နီၤ. ပမ့ၢ်တကဒိကနၣ်ဘၣ်, ပမ့ၢ်မၤတပျုာ်တပျီၤတဘျီ, ပမ့ၢ်မၤလၢပသးတဘျီဃီန့ၣ် ပလီၤတဲာ်လၢကၠါပူၤသ့, အဝဲန့ၣ်နီၤ. အဃိန့ၣ် ပဘၣ်ပာ်သူၣ်ပာ်သး, ဒီးအဂၤတမံၤန့ၣ် children should encourage their mother. ဟံၣ်ဒူၣ်ဃီထၢတနီၤနီၤ မိၢ်သ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်အိၣ်ဝဲဒၣ် အါမးခီဖျိလၢဝၤတဘၣ်လီၢ်ဘၣ်စးသ့ၣ်တဖၣ်အဃိလီၤ. အဲၣ်ဖိအဲၣ်ဝၤ ဂုာ်ကျဲးစၢးလၢဟံၣ်ပူၤတၢ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢ တၢ်အဆ့ၣ် ဒ်သိးလၢပဟံၣ်ကပၤ ကသံၣ်သရၣ်တဂၤ အဝဲမ့ၢ်ကသံၣ်သရၣ်လီၤ. အဝဲကွၢ်ပှၤဆါန့ၣ် သူၣ်ထီသးထီဒိၣ်မးလီၤ. ဘၣ်ဆၣ်န့ၣ် တၢ်မ့ၢ်တဘၣ်အသးတမံၤမံၤန့ၣ် အဝဲန့ၣ်ပာ်လၢအသး ဟဲက့ၤစိာ်တုၤလၢအဟံၣ်, ဟဲက့ၤစိာ်တုၤလၢအဟံၣ်တဘျီတၢ်န့ၣ် အဝဲဃုတၢ်ကမၣ်လၢအမါအလိၤလီၤ. အဖိဆၢဒုးအဲၣ်ဝဲ တတဲဝဲတၢ်နီတမံၤဘၣ်. ဘၣ်ဆၣ်န့ၣ် ဃုတၢ်ကမၣ်လၢအမါအလိၤလီၤ. အမါန့ၣ်မ့ၢ်ဟဲ ရင်ဖွင့် ဝဲန့ၣ် ယဖိအပၢ်န့ၣ်တဲဘၣ်နီၤ ဒုက္ခပဲ ဆရာမတော့ ဒီး ဘၣ်မနုၤစ့ၢ်ဒီး အဝဲသ့ၣ်အီၤ ဒီသူငယ်ချင်းမှာဆိုတော့လေ ဒီသူငယ်ချင်းဆို မ့ၢ်သ့ၣ်ညါလၢကသံၣ်သရၣ်တဂၤန့ၣ် သးဒိၣ်တၢ်လံ ဆိုလို့ရှိရင်တော့ တၢ်ကီလံ အဝဲဒုးကဃုအမါတၢ်ကမၣ်လီၤဘၣ်နီၤ. အိၣ်ဝဲဒၣ်ဒ်န့ၣ် ဝံၤဒီးအဂၤတမံၤလၢဟံၣ်ပူၤဃီပူၤနီၤ တၢ်ဖံးအီၣ်မၤအီၣ်မ့ၢ်အဆင်တပြေ ပဖိသ့ၣ်တဖၣ်မ့ၢ်နုာ်က့ၤနာ်ယွၤ ဖိအိၣ်ပအိၣ်အါဂၤတဂၤ မ့ၢ်နုာ်က့ၤနာ်ယွၤ မ့ၢ်မၤတမုာ်မိၢ်ပၢ်အသး ဆိုတော့ မိၢ်န့ၣ်တူၢ်ဘၣ်အဒိၣ်ကတၢၢ်လီၤ. မ့မ့ၢ် ပၢ်န့ၣ်ကတဲဒၣ်လီၤ နဖိခွါန့ၣ် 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 ကဟဲဒၣ်ဒ်န့ၣ်စ့ၢ်လီၤ. လီၤဂာ်ဒ်သိးလၢအဝဲတမ့ၢ်ဖိခွါစ့ၢ်ဘၣ်. ဘၣ်ဆၣ်သနာ်က့န့ၣ် မိၢ်န့ၣ်အိၣ်ဖျဲၣ်ထီၣ်ဝဲဘၣ် ဆိုတော့လေ မိၢ်န့ၣ် ကီၢ်ကစုဒုတၢ်ဒ်န့ၣ်အိၣ်ဝဲဒၣ်အါကံလီၤ. မိၢ်မ့ၢ်ခီဆၢဒီး မ့ၢ်တဲတၢ်စူၢ်စူၢ်ကိၢ်ကိၢ်ဒီး ကဲထီၣ်ဒၣ်တၢ်အ့ၣ်လိာ်လီၤဘၣ်နီၤ. အဃိန့ၣ် အါတက့ၢ်န့ၣ် ယထံၣ်ဘၣ်န့ၣ် မိၢ်သ့ၣ်တဖၣ်န့ၣ် ကီၢ်ကစုဒု ဒ်သိးလၢဟံၣ်ပူၤဃီပူၤတၢ်အမုာ်ကအိၣ် အဃိသတးဒီးဖိသ့ၣ်တဖၣ် ပကအိၣ်သ့သ့ဘၣ်ဘၣ် ပကကွၢ်ပမိၢ် ပမိၢ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ်, လၢဟံၣ်ပူၤဃီပူၤန့ၣ် တၢ်မၤအသးဒ်လဲၣ်. ပမိၢ်န့ၣ်တဘျီတခီၣ်မ့ၢ် ပပၢ်ဟ့ၣ်အီၤတိၢ်လၢ ပကအီၣ်ကအီအဂီၢ်တနံၤတနံၤစ့ပူၤ လၢကစီဒီဧါ. ပမိၢ်အိၣ်ဆူၣ်အိၣ်ချ့ကစီဒီဧါ. ဟံၣ်ဖိဃီဖိအတၢ်ကီတၢ်ခဲအိၣ်တခါခါဧါ, ပမိၢ်အမဲာ်တဂ့ၤဘၣ်. တၢ်အဃိန့ၣ် ပကဘၣ်ဟ့ၣ်ဆူၣ်ထီၣ်ပမိၢ်အဂံၢ်အဘါ, ပကဘၣ်ဒုးသးခုပမိၢ်, ပမိၢ်မၤမ့ၢ်တကဲဘၣ် ပမိၢ်ဆ့ၣ်နီၤအိၣ်ဘှံး, ပကကွၢ်ဘီန့ၣ် အမဲာ်မ့ၢ်တမုာ်ဘၣ်ဆိ မိၢ်ဧၢအိၣ်ဘှံးအီၤ ယကမၤန့ၢ်နၤနီၤ ဘၣ်မၤတၢ်မနုၤလဲၣ် ဒ်န့ၣ် အဃိသတးဒီး ပကဂုာ်ကျဲးစၢးဘၣ်နီၤ, ပကကဲထီၣ်တၢ်ဂံၢ်တၢ်ဘါလၢပမိၢ်အဂီၢ်လၢဟံၣ်ပူၤဃီပူၤ ဒီးပမိၢ်ကအိၣ်ဒီးတၢ်သးခုဘၣ်နီၤ. အဝဲန့ၣ် လၢပတဲဒၣ်လၢ ခရံာ်တၢ်အိၣ်ဖှိၣ် မိၢ်သ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်လီၤဘၣ်နီၤ, ပတတဲတၢ်လၢတၢ်ချၢဘၣ်. ကတိၤဒိအဆၢဒိၣ် 16 အဆၢဖိ 24 န့ၣ် တၢ်ကတိၤမုၢ်မ့ၢ်ကနဲခိၣ်ထံလီၤ. ဆၢဝဲလၢပသးအဂီၢ်ဒီး မၤဘျါက့ၤတၢ်လၢပဃံပကွဲအဂီၢ်လီၤ. ပမိၢ်မ့ၢ်သးလီၤဘှံး ပမ့ၢ်ကဲထီၣ်တၢ်ဂံၢ်တၢ်ဘါလၢပမိၢ်အဂီၢ်ဘၣ်, ပမိၢ်ကသးခုထဲလဲၣ်, ပမိၢ်အဂံၢ်အဘါကထီၣ်ထဲလဲၣ်, ပဘၣ်ပာ်သူၣ်ပာ်သးဘၣ်နီၤ. ပမ့ၢ်မၤစၢၤတၢ်လၢဟံၣ်လၢဃီ ဒီးပမိၢ်န့ၣ် ဒီတနံၤလီၤဘှံးလီၤတီၤဒ်န့ၣ် ဒီးပဝဲသ့ၣ်တဖၣ်န့ၣ် ပအိၣ်ဒီးပတၢ်ဖံးတၢ်မၤလၢပကဘၣ်ဖးလံာ်ဖးလဲၢ်, မ့တမ့ၢ်န့ၣ် ပှၤလၢဖံးတၢ်မၤတၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဖံးတၢ်မၤလၢဘၣ်လဲၤဝဲဝံၤဒီးဟးခီလီၤဟဲက့ၤ, ပကအိၣ်သကိးအိၣ်ပဟၢဒီးပမူ ပကကတိၤဃုာ်တၢ်ဒီးအီၤဘၣ်နီၤ. ပကကတိၤဃုာ်တၢ်ဒီးအီၤ အလီၢ်မ့ၢ်အိၣ်န့ၣ် ပကဖီၣ်ဃုာ်အီၤ, ဘၣ်မနုၤယမိၢ်န့ၣ်မ့ၢ် တဲဝဲထီဘိတဘိယူၢ်ဃီလီၤ. တၢ်လၢပှၤလၢအမၤသးအုးပှၤန့ၣ်မ့ၢ်ဒၣ်ပဖိလီၤ. ပှၤလၢအမၤသးခုပှၤန့ၣ်မ့ၢ်ဒၣ်ပဖိလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ဒုးသးခုပမိၢ်ဘၣ်နီၤ. ဒီးဖံလၢဝ့ၢ်တကူၣ်တဂၤန့ၣ်မ့ၢ် အဝဲအိၣ်ဒၣ်လၢပဟံၣ်ကပၤလီၤ. ထီဘိဒီးပအိၣ်သကိးလီၤပသး, အဝဲတဲဝဲ တဲပျးဝဲယၤတၢ်လဲၤခီဖျိဘၣ်နီၤ. အဝဲဟံၣ်ဒုးတၢ်မုာ်တၢ်ပၢၤတသ့အိၣ်ဘၣ်ဘၣ်နီၤ. အဝဲတဲဝဲဒၣ်ဒ်လဲၣ်န့ၣ် ပဖိသ့ၣ်တဖၣ်န့ၣ် မ့ၢ်မၤသးအုးပှၤဘၣ်နီၤ, မ့ၢ်မၤဖှီၣ်ပသးန့ၣ် ပသးဒိၣ်ဘၣ်ဆၣ်န့ၣ် လၢခံန့ၣ် ပသးလီၤ ပမဲာ်ထံလီၤဒီး ပဝါ မ့ၢ်မၤသးဒိၣ်ပှၤ ဒ်န့ၣ်န့ၣ် ပသးဒိၣ်ဘၣ်ဆၣ်န့ၣ် ပသးတလီၤဘၣ် ပသးဆါဒီး အဝဲတဲဒ်န့ၣ်မ့ၢ်နီၤ. ယတဲအီၤ အါထံၣ်ဧၢ နတၢ်တခါလီၤဆီဒ်လဲၣ်, လီၤဆီဒီး နဲန့ၣ်နတစိာ်ဘၣ်အဃိ နတသ့ၣ်ညါဘၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဘၣ် ဖိသ့ၣ်တဖၣ်မ့ၢ်တၢ်အကါဒိၣ်လၢမိၢ်အဂီၢ်ဘၣ်နီၤ. ဒ်သိးမိၢ်အဂံၢ်အဘါကအိၣ် အဝဲသ့ၣ် အလီၢ်အိၣ်ဝဲဒၣ်လၢပဝဲသ့ၣ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးဒီး ပကပာ်ဖျါထီၣ် ပမိၢ်အတၢ်အဲၣ်ပှၤန့ၣ်မ့ၢ် ပက ဘယ်လိုပြောမလဲ အသိအမှတ်ပြုတာပေါ့နော်. ဒ်သိးပမိၢ်ကသ့ၣ်ညါလၢ အဝဲအဲၣ်ပှၤန့ၣ် ပသ့ၣ်ညါကစီဒီ, ဒီးပပာ်သူၣ်ပာ်သး ပပာ်လုၢ်ပာ်ပှ့ၤ အဝဲသ့ၣ်အတၢ်အဲၣ်နီၤ, အဝဲသ့ၣ်တၢ်အိၣ်သးလဲၣ်, တၢ်ကီတၢ်ခဲအိၣ်ဒ်လဲၣ်, ပကဲထီၣ်တၢ်မၤစၢၤလၢအဝဲသ့ၣ်အဂီၢ်, အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးနီၤ, ကဲထီၣ်တၢ်ဂံၢ်တၢ်ဘါလၢပမိၢ်သ့ၣ်တဖၣ်အဂီၢ်, တဲဝဲဒၣ် လၢကလၤဝါအတၢ်ကွဲးဖိဘၣ်နီၤ, မိၢ်တဂၤန့ၣ်မ့ၢ်ဒၣ် ဟံး ခိၣ်မုၣ်လီၤ. အဝဲဘၣ်မၤတၢ်လၢဟံၣ်လီၤ. ဒီးအိၣ်တမ့ၢ်လၢပှၤလၢကဲဒိၣ်ကဲပှၢ်ကဲၣ်ဆိးဘၣ်, ဒီးဖိဆံးဖိအိၣ်တဂၤ, ဖိအဒိၣ်ဖိအိၣ်တဂၤ, ဒီးဝၤသးဘိစ့ၢ်ကီးဘၣ်လဲၤမၤတၢ်လၢဝ့ၢ်ပူၤ, အဝဲစ့ၢ်ကီးအိၣ်လၢဟံၣ်န့ၣ် ဘၣ်သုးကျဲၤကတဲာ်ကတီၤတၢ်တချုးလၢအဝၤလဲၤဘၣ်န့ၣ် အဝဲလၢဘၣ်မၤန့ၢ်ဝဲ ထမင်းဘူးက အဆၣ်အကူအကၤ ဘၣ်ထုးထီၣ်န့ၢ်ဝဲဒ်န့ၣ်စ့ၢ် ဘၣ်ကတဲာ်ကတီၤန့ၢ်ဝဲအထၢၣ်အမိၢ်ခဲလၢာ်ခဲဆ့, ဖိခွါအဒိၣ်တဂၤကထီၣ်ကၠိအဂီၢ် တၢ်အီၣ်တၢ်အီဘၣ်သုးကျဲၤဝဲခဲလၢာ်ခဲဆ့, ဖိဆံးဖိတဂၤစ့ၢ်ကီး ဟးတသ့ဒံးဘၣ်, မ့ၢ်ဒၣ်ဖိဆံးဖိဒံးလီၤ. အဃိသတးဒီး ဘၣ်အံးထွဲကွၢ်ထွဲဝဲ, ဘၣ်ဖီတၢ်ကီလီၤ ဘၣ်ဆူၣ်တၢ်ကီလီၤ ဘၣ်မၤတၢ်အီၤဒ်န့ၣ်, ဘၣ်ဒီး တနံၤန့ၣ် ဖိခွါဖိအဒိၣ်တဂၤန့ၣ် အဝဲကကွၢ်ဝဲထီဘိလီၤအသး, ကကွၢ်ဝဲဒၣ်အမိၢ်တနံၤတနံၤဟူးဂဲၤဒ်န့ၣ်လၢအဝဲတချုးလဲၤကၠိဒီးကထံၣ်ဝဲသး, ဟဲက့ၤလီၤကၠိစ့ၢ်ကီး အမိၢ်ဟူးဂဲၤဒၣ်လၢဟံၣ်ပူၤလၢဟံၣ်အတၢ်ဖံးတၢ်မၤဒ်န့ၣ်အဃိသတးဒီး အဝဲ တနံၤန့ၣ် အဝဲအီၣ်ဆၣ်ဝံၤတဘျီ ကွဲးတ့ၢ်ဝဲဒၣ်လံာ်ဖိတက့ၢ် ကွဲးတ့ၢ်ဘၣ် Mom န့ၣ် Thank you for everything you do ဒီး I love you ဒီး လံာ်ဖိတက့ၢ်န့ၣ် ကွဲးဃာ်ဝဲဒီး ဖံးဃာ်ဝဲလၢခွါဖိတဘ့ၣ်ဒီး အဝဲလဲၤထီၣ်ကၠိလီၤ. အမိၢ်တဂၤန့ၣ် မၤတၢ်လၢဟံၣ်ပူၤတဘျီဃီဒီး သးကသ့က့ၤစပွဲဒီးထံၣ်ဝဲဒၣ်လံာ်ဖိတက့ၢ်န့ၣ်ဘၣ်နီၤ. ထံၣ်ဝဲလံာ်ဖိတက့ၢ်န့ၣ် တဘျီဃီန့ၣ်ဘၣ် သူၣ်ခုသးခုပသ့ၣ်ဝဲတုၤဒၣ်လဲာ် အမဲာ်ထံပူၣ်ထီၣ်ဘၣ်နီၤ. ဘၣ်မနုၤလဲၣ်ဆိုဒီး သ့ၣ်ညါဝဲလၢအဖိအဲၣ်အီၤ, သ့ၣ်ညါဝဲလၢအဖိ အဝဲခီၣ်ပဲာ်ပါအသးန့ၣ် အဖိသ့ၣ်ညါဘၣ်နီၤ. အဃိန့ၣ် အဝဲပကတဲဒ်လဲၣ် လၢပယီၤဖိအတၢ်ကတိၤန့ၣ် နှလုံးပီတိ ခေါင်းဆီထိ ဘၣ်နီၤ ဒ်န့ၣ်စ့ၢ် အဝဲပီတိ ဖြစ်တယ်လေ သူၣ်ခုသးခုပသ့ၣ်ဝဲ, တၢ်သးခုအဝဲန့ၣ်န့ၣ် ပဒိးစၢ်သ့လီၤ. မိၢ်တဂၤကသးခုထဲလဲၣ်, အဝဲန့ၣ်န့ၣ် သးခုဝဲတုၤဒၣ်လဲာ်န့ၣ် လီၤဂာ်ဒ်သိးလၢ မၤန့ၢ်ဝဲဒၣ်တၢ်ခဲလၢာ်လၢအဂီၢ်ဒ်န့ၣ်စ့ၢ်ဘၣ်န့ၣ် ခးဝဲဒၣ်လံာ်ဖိတက့ၢ်န့ၣ် ဂ့ၤဂ့ၤဘၣ်ဘၣ် က့ၤပၢနုာ်ဝဲဒၣ်လၢ ဘူးဖိလၢညီနုၢ်အဝဲပာ်ဝဲ တၢ်လုၢ်ဒိၣ်ပှ့ၤဒိၣ်လၢအပာ်လုၢ်ပှ့ၤဝဲသ့ၣ်တဖၣ်အညါပူၤ ဒီးပာ်ထီၣ်ဝဲဒၣ်လၢဘံၣ်ဒိၣ်အဖီခိၣ် ကၠၢ်ကၠၢ်နးနး အဃိသတးဒီးပသ့ၣ်ညါဘၣ်လီၤ. မ်ဖိသ့ၣ်တဖၣ်အတၢ်အဲၣ်ဆၢက့ၤမိၢ် အတၢ်လီၣ်ဖျါထီၣ်က့ၤ တၢ်သးအိၣ်မိၢ် တၢ်သ့ၣ်ညါမိၢ်အတၢ်အဲၣ် ဖိသ့ၣ်တဖၣ်အတၢ်ပာ်သူၣ်ပာ်သးလၢ အီ ယမိၢ်မၤတၢ်လၢယဂီၢ်ထဲအံၤညါ, ယမိၢ်အဲၣ်ယၤထဲအံၤညါ, တၢ်သ့ၣ်တဖၣ်န့ၣ် မိၢ်သ့ၣ်တဖၣ်မ့ၢ်သ့ၣ်ညါက့ၤန့ၣ် မ့ၢ်တၢ်လၢတၢ်ပှဲၤလၢမိၢ်အဂီၢ်လီၤ. အဃိပဖိသ့ၣ်တဖၣ် ပဝဲသ့ၣ်ပကပာ်သူၣ်ပာ်သးကိးဂၤဒဲး, ဒီးတကးဒံးဘၣ် လၢပဆံးဆံးနီၤ ဖိသ့ၣ်တဖၣ် သုဝဲသ့ၣ်သုဆံးမိၢ်သ့ၣ်တဖၣ်လၢ တဘျီပမ့ၢ်ဖိသ့ၣ်တဖၣ်ကိးဂၤဒဲးလီၤနီၤ. တခဲအံၤဒၣ်လဲာ်န့ၣ် ပမိၢ်လၢအအိၣ်သ့ၣ်တဖၣ်န့ၣ် လၢအဂီၢ်န့ၣ် ပမ့ၢ်ဒၣ်ဖိလီၤ. ဝဲဒ်သိးယၤဒ်ယမိၢ်ဒ်တအိၣ်လၢၤဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဒၣ်ဖိတဘျီန့ၣ် ပမ့ၢ်ဖိအဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ ဘါထုကဖၣ်လၢပမိၢ်အဂီၢ်ဆူၣ်ဆူၣ် ဘါထုကဖၣ်လၢပမိၢ်အဂီၢ်ဆူၣ်ဆူၣ်, ပမိၢ်န့ၣ် ပနီၢ်ဆံးအခါန့ၣ် ဘိၣ်ဘံပှၤလၢတၢ်ထုကဖၣ်, သူၣ်ဝံၣ်သးဆၢပှၤဒီး အိၣ်ထိးဝးပှၤလၢစုၣ်ဖိပူၤ, ပမ့ၢ်အိၣ်တဆူၣ်ဆူၣ် ပမိၢ်ဖီၣ်ဃုဃာ်ပှၤ, ကစၢ်ယွၤဧၢ မၤစၢၤဒ်သိးပဖိတဂၤအံၤကအိၣ်ဆူၣ်အိၣ်ချ့, ပတၢ်ကိၢ်မ့ၢ်ထီၣ်, တၢ်ကိၢ်မ့ၢ်တလီၤဘၣ် ပမိၢ်န့ၣ်လၢမုၢ်ခံမုၢ်နၤန့ၣ် လဲၤလၢသရၣ်သမါအိၣ်တချုးဒံးဘၣ်အဆၢကတီၢ်ဒၣ်လဲာ်န့ၣ်မး ပမိၢ်အိၣ်ဒီးတၢ်ထုကဖၣ်လၢမဲာ်ထံမဲာ်နိ အိၣ်ဝဲဒၣ်, အဝဲန့ၣ်လၢယတၢ်အိၣ်မူပူၤန့ၣ် အိၣ်ဝဲဒၣ်. အဃိသတးဒီးယနာ်လၢမိၢ်အါဂၤစ့ၢ်ကီး တၢ်ကွၢ်ဆၢၣ်မဲာ်ဒ်န့ၣ်စ့ၢ်န့ၣ် ကအိၣ်စ့ၢ်ကီးလီၤ. အဃိ ပကဘၣ်မ့ၢ်ပှၤသ့ၣ်တဖၣ်လၢ ဘါထုကဖၣ်တၢ်လၢ ပမိၢ်အဂီၢ်အါအါ, ဒ်သိးပမိၢ်ကအိၣ်ဆူၣ်အိၣ်ချ့, ပမိၢ် ကကဲထီၣ်ဒံးတၢ်လၤကပီၤလၢပဂီၢ်, ဝံၤဒီးပမိၢ်ကမ့ၢ်ပှၤသ့ၣ်တဖၣ်လၢ ဆၢဂ့ၤဆၢဝါပှၤလၢပတၢ်အိၣ်မူပူၤ ကဲဒ်န့ၣ်ဒ်ကသ့အဂီၢ်, ပမိၢ်သ့ၣ်တဖၣ်ကအိၣ်ဒီးတၢ်ကူၣ်သ့လၢ အဟဲလၢကစၢ်ယွၤလၢကထုးစုနဲၣ်ကျဲပှၤလၢပတၢ်အိၣ်မူပူၤအါထီၣ်ကသ့အဂီၢ်စ့ၢ်ကီး အလီၢ်အိၣ်ဝဲဒၣ်လၢပဝဲသ့ၣ်ဖိသ့ၣ်တဖၣ် ကဘၣ်မ့ၢ်ဖိသ့ၣ်တဖၣ်လၢ ဘါထုကဖၣ်ဆူၣ်ဆူၣ်လၢမိၢ်အဂီၢ်န့ၣ်လီၤ. ဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ အိၣ်ဒီး နံၤလီၤဆီလၢကစၢ်ယွၤဆိၣ်ဂ့ၤပှၤ ဖိသ့ၣ်တဖၣ်အဂီၢ် မၤဘၣ်မိၢ်အမုၢ်နံၤ, ပဝဲသ့ၣ်မိၢ်သ့ၣ်တဖၣ်အဂီၢ်စ့ၢ်ကီး ကစၢ်ယွၤဒုးထံၣ်ပှၤ ဒုးတုၤပှၤလၢမိၢ်အမုၢ်နံၤအသီတနံၤ, ပမၤဘၣ်ဒၣ်မိၢ်အမုၢ်နံၤ တနံၣ်မးတဘျီလီၤ. အဃိသတးဒီး ပဆၢဂ့ၤဆၢဝါလီၤပသး ပှဲၤဒီးတၢ်သူၣ်ခုသးခု, ဒီးပသ့ၣ်ညါကိးဂၤဒဲးလီၤ. မိၢ်မ့ၢ်ကစၢ်ယွၤအတၢ်ဟ့ၣ်လုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. မိၢ်သ့ၣ်တဖၣ်လၢပဆံးလံၤလံၤ တူၢ်ဆါခီၣ်ဆါအသးလၢပဂီၢ်, ဒုးဒိၣ်ထီၣ်ပှၤ တုၤလၢပဒိၣ်တစု, မိၢ်တနီၤနီၤ ဘၣ်မၤန့ၢ်ဖိအတၢ်တုၤလၢခဲအံၤလီၤ. မိၢ်တနီၤနီၤအိၣ်ဒီးတၢ်သူၣ်ကိၢ်သးဂီၤလၢဖိသ့ၣ်တဖၣ်တနၢ်လိၤအဂီၢ် တုၤလၢမုၢ်မဆါတနံၤအံၤလီၤ. မိၢ်တနီၤနီၤအိၣ်ဒီးတၢ်သူၣ်ဖှီၣ်သးယာ် ခီဖျိလၢဟံၣ်ပူၤဃီပူၤန့ၣ် ဝၤမၤတမျိုး ဖိမၤတမျိုးသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကဘၣ်ဘါထုကဖၣ်လၢမိၢ်ကိးဂၤဒဲးအဂီၢ်, ပဝဲသ့ၣ်ဖိသ့ၣ်တဖၣ် ပကဘၣ်ဘါထုကဖၣ်တၢ်စုာ်စုာ်လၢပမိၢ်သ့ၣ်တဖၣ်အဂီၢ်န့ၣ်လီၤ. ပမ့မ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်ဂံၢ်တၢ်ဘါလၢပမိၢ်သ့ၣ်တဖၣ်အဂီၢ်, ပမ့မ့ၢ်ပှၤသ့ၣ်တဖၣ်လၢဒိကနၣ်ပမိၢ်အကလုၢ်, ဒီးပမ့မ့ၢ်ပှၤသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါပမိၢ်အိၣ်မူဒ်ပမိၢ်အတၢ်သိၣ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဒုးသးခုပမိၢ်, ပမိၢ်ကအိၣ်ဒီးတၢ်သူၣ်ခုသးခု, နီၢ်ခိအတၢ်သးခုမ့ၢ်အိၣ်န့ၣ် နီၢ်သးစ့ၢ်ကီး ပမိၢ်ကဆၢဂ့ၤပှၤအါန့ၢ်အလီၢ်န့ၣ် ပသမၢအလီၢ်တအိၣ်ဘၣ်. မ့ၢ်တဟါညါအံၤမ့ၢ်ဒၣ် တၢ်ကတိၤသကိးဒီးတၢ်ဒုးသ့ၣ်နီၣ်ထီၣ်လီၤသကိးပသးန့ၣ်လီၤ. ဒီးအဒိၣ်အအါန့ၣ် ပဝဲသ့ၣ်မိၢ်သ့ၣ်တဖၣ်ကိးဂၤဒဲး ပအဲၣ်ဒိးလၢပဖိသ့ၣ်တဖၣ်န့ၣ် ကဖျီၣ်စိ, ပအဲၣ်ဒိးလၢပဖိသ့ၣ်တဖၣ်န့ၣ် ကနၢ်လိၤ, ပအဲၣ်ဒိးဒ်လဲၣ်, သားသမီးတွေအတွက် ဂုဏ်ယူချင်တယ်။ သားသမီးတွေ အောင်မြင်တာကိုပဲ အမေတွေက လိုချင်တယ်။ သားသမီးတွေ ထူးချွန်တာကိုပဲ မိခင်တွေက မြင်ချင်တယ်နော်။ သားသမီးတွေအတွက် ဂုဏ်ယူချင်တယ်။ ဘၣ်ဆၣ်သနာ်က့န့ၣ် တၢ်အကါဒိၣ်ကတၢၢ် ဒ်သိးပကမၤန့ၢ်ဘၣ်တၢ်ဒ်အံၤသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ကစၢ်ပျံၤကစၢ်ရ့ဒီးကစၢ်ထီဘိပာ်ဒိၣ်ကစၢ်သူၣ်ဘူၣ်သးလၢကစၢ် ကိးဆၢကတီၢ်ဒဲးဒီးဘိးဘံပဖိသ့ၣ်တဖၣ်လၢတၢ်ထုကဖၣ်အါအါ လၢပတၢ်အိၣ်မူပူၤစ့ၢ်ကီး ပကဘၣ်မ့ၢ်မိၢ်သ့ၣ်တဖၣ်လၢကဲထီၣ်ဒိဂ့ၤတဲာ်ဘၣ်လၢပဖိသ့ၣ်တဖၣ်အဂီၢ် လၢတၢ်စံးတၢ်ကတိၤတၢ်ဟူးတၢ်ဂဲၤတၢ်ပာ်သူၣ်ပာ်သးခဲလၢာ်ခဲဆ့ ပကဃ့ဘါထုကဖၣ်ဒ်သိးကစၢ်ယွၤကဟ့ၣ်ပှၤတၢ်ကူၣ်သ့လၢပတၢ်အိၣ်မူပူၤ ဒ်သိးပကထုးစုနဲၣ်ကျဲပဖိသ့ၣ်တဖၣ် လၢကျဲအဘၣ်အဘိကသ့ ဒ်သိးပဖိသ့ၣ်တဖၣ်ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်အဘၣ်တၢ်ဘၣ်ကစၢ်ယွၤအသးအသိးကသ့န့ၣ်လီၤ. ဒီးတဟါညါအံၤ ပဆၢဂ့ၤဘၣ်မိၢ်သ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်အါထီၣ်လၢတၢ်အဲၣ်ယွၤပျံၤယွၤ လၢနီၢ်သးအတၢ်ဒိၣ်ထီၣ် ပကမူမၤလၤကပီၤကစၢ်လၢပတၢ်အိၣ်မူပူၤ ပကကဲထီၣ်တၢ်ဆိၣ်ဂ့ၤလၢပဟံၣ်ပူၤဃီပူၤ လၢပဘၢၣ်ကဝီၤလၢ ပခရံာ်တၢ်အိၣ်ဖှိၣ်လၢဘၣ်ထွဲဒီးပှၤ ပကမ့ၢ်စဲဃဲၤပှၤသ့ၣ်တဖၣ်လၢဘၣ်ကစၢ်ယွၤအသး မ့ၢ်တၢ်ဆၢဂ့ၤမိၢ်သ့ၣ်တဖၣ် မိၢ်ကိးဂၤဒဲး ဒီးဆၢဂ့ၤဆၢဝါ ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး သုမ့ၢ်ဖိမုၣ်ဂ့ၤဖိခွါဝါသ့ၣ်တဖၣ်လၢဒိၣ်ထီၣ်ဘၣ်လၢခရံာ်တၢ်အိၣ်ဖှိၣ်အပူၤ ဒိၣ်ထီၣ်ဘၣ်လၢထူကလုၢ်ယွၤကထါ အဃိသတးဒီးယနာ်လၢသုကမ့ၢ်ဖိသ့ၣ်တဖၣ်လၢ ဒိကနၣ်မိၢ်အကလုၢ် အိၣ်ဒီးတၢ်သ့ၣ်ညါတၢ်သးဆး အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါက့ၤမိၢ် အိၣ်ဒီးတၢ်တူၢ်လိာ်မိၢ်အတၢ်အိၣ်သး အိၣ်ဒီးတၢ်တိစၢၤမၤစၢၤမိၢ်လၢဟံၣ်ပူၤဃီပူၤ တမ့ၢ်ထဲလၢမဲာ်ညါဘၣ် လၢလီၢ်ခံစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဒိကနၣ်မိၢ်အကလုၢ် ဒိၣ်ထီၣ်လၢမိၢ်အတၢ်သိၣ်သီအပူၤ လၢကျဲအဘၣ် ဒိၣ်ထီၣ်လၢကစၢ်ယွၤအတၢ်ဘၣ်သး ဒီးကဒိၣ်ထီၣ်ဘၣ်လၢဟံၣ်မုၢ်ဃီပၢၤအပူၤ ဒီးကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤလၢတၢ်အိၣ်မူပူၤ ထူးထူးတီၤတီၤ မ့ၢ်တၢ်ဆၢဂ့ၤဆၢဝါသုစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ.